ဟါလၢအဂ့ၤ ဒီပုၢ်ဝဲၢ်သ့ၣ်တဖၣ်, တဟါညါအံၤဒုး ပကတဲဘၣ်ဃးဝဲဒၣ် ကီၢ်ယူရပၤခိၣ်နၢ်သ့ၣ်တဖၣ်အတၢ်ဟဲထံၣ်လိာ်သးဒီး အမဲရကၤကီၢ်ခိၣ် Donald J Trump အဂ့ၢ်ဒၣ်ဝဲန့ၣ်လီၤ. ဒီးအပူၤကွံာ် မုၢ်ယဲၢ်နံၤ Friday နံၤဒၣ်ဝဲန့ၣ် Donald Trump ထံၣ်လိာ်ဝဲဒၣ်သးဒီး Vladimir Putin ဒီးကတိၤဝဲဒၣ်ဘၣ်ဃးဝဲဒၣ်လၢ Ukraine ဒီး Russia တၢ်ဒုးတၢ်ယၤအဂ့ၢ်ဒၣ်ဝဲ. ဒီးဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်ကတိၤသကိးဝဲဒၣ်တၢ်ဂ့ၢ်တၢ်ကျိၤအိၣ်နီၤ, တၢ်အၢၣ်လီၤလၢတၢ်ကပတုာ်ဝဲဒၣ်တၢ်ဒုးတၢ်ယၤဒုးတအိၣ်ဒံးဘၣ်ဒၣ်လဲာ်န့ၣ် တၢ်ကတိၤသကိးဝဲဒၣ်တၢ်ဒုးတၢ်ယၤအဂ့ၢ်အကျိၤဒီးတၢ်ကဘှါရှဲဝဲဒၣ်တၢ်ဂ့ၢ်ကီဒ်လဲၣ်ဒၣ်ဝဲန့ၣ် Donald Trump ဒီး Vladimir Putin ဒၣ်ဝဲန့ၣ် ကတိၤသကိးဝဲဒၣ်အိၣ်ဝဲဒၣ်န့ၣ်လီၤ. ဒီးပထံၣ်ဝဲဒၣ်နီၤ ဒ်အမဲရကၤထံရူၢ်ကီၢ်သဲးအသိးန့ၣ် ပာ်တ့ၢ်ဝဲဒၣ်ခံဖုမ့ၢ်ဧါ, Democrat ဒီး Republican, ဒီး Donald Trump အဝဲမ့ၢ်ဝဲဒၣ်လၢ Republican တပၤအသိးန့ၣ်နီၤ, လၢအဝဲအတၢ်ဖံးတၢ်မၤခဲလၢာ်ဒၣ်ဝဲန့ၣ်နီၤ Democrat တပၤန့ၣ်နီၤ ထီဒါဝဲဒၣ်နီၤ ဒီးကကတိၤပဲာ်အၢပဲာ်သီဝဲဒၣ်, ဒီးဒီပုၢ်ဝဲၢ်အဆိကတၢၢ်ယအဲၣ်ဒိးတဲဝဲဒၣ် နမ့ၢ်တစဲးဝဲဒၣ် Donald Trump ထဲလဲၣ်ထဲလဲၣ်ဘၣ်ဆၣ်ဒီး အဝဲဒၣ်ဝဲန့ၣ်နီၤ မၤတၢ်တအိၣ်ဘှံးအိၣ်သါဘၣ်န့ၣ် နသမၢဝဲဒၣ်တသ့ဘၣ်. ဘၣ်မနုၤဃိလဲၣ်နီၤ သုအိၣ်လၢအမဲရကၤသ့ၣ်တဖၣ်အံၤန့ၣ် လၢ Joe Biden ပၢတၢ်အခါန့ၣ်နီၤ ပထံၣ်ဘၣ်ဝဲဒၣ်လီၤ. Joe Biden လဲၤထံၣ်လိာ်သးဒီးခိၣ်နၢ်သ့ၣ်တဖၣ်နီၤ ဂဲၤလိာ်တၢ်လၢထံကီၢ်ဂီၤကိးနံၤဒဲးနီၤ သ့ၣ်တဖၣ်န့ၣ်သုထံၣ်ဧါ. သုတထံၣ်နီတဘျီဘၣ်. သုထံၣ်ဝဲဒၣ် Joe Biden လဲၤထံၣ်လိာ်သးဒီး အဝဲန့ၣ် Vladimir Putin ဧါ. သုထံၣ်ဝဲဒၣ် Joe Biden ကိးထံၣ်လိာ်သးဒီးယူရပၤခိၣ်နၢ် တကိးထံၣ်လိာ်သးဘၣ်နီၤ. Joe Biden မ့ၢ်လဲၤထီၣ်ဝဲဒၣ်တၢ်အိၣ်ဖှိၣ်တဘျီတဘျီဒၣ်လဲာ်န့ၣ်နီၤ ပှၤဘၣ်အိၣ်ဝဲဒၣ်လၢအကပၤလၢဒ်သိးအသုတမံခ့မံကိၢ်တဂ့ၤအဂီၢ်, အမ့ၢ်လဲၤထီၣ်လၢစီၤပျဲၢ်ခိၣ်န့ၣ် ပှၤကဘၣ်နဲၣ်န့ၢ်ဝဲဒၣ်အကျဲမၤဟးဝဲဒၣ်ဘၣ်. ဘၣ်မနုၤဃိလဲၣ် Joe Biden တဝဲန့ၣ် အသငဲၢ်ပၠးဝဲဒၣ်လံနီၤ. ဘၣ်ဆၣ်ဒီး Donald Trump န့ၣ် အသးနံၣ်အိၣ်ဝဲဒၣ် 79 နံၣ်, အသးနံၣ်န့ၣ် 80 ကပှဲၤန့ၣ်လိာ်တနံၤလီၤ. 79 နံၣ်, အဖိအိၣ်ယဲၢ်ဂၤ, အလံၤအိၣ် 11 ဂၤ, အကဲ billionaire တဂၤ, နာ်က့သ့ၣ်ကိးနံၤဒဲးတဝဲန့ၣ် အဝဲမၤဝဲဒၣ်တၢ်နီၤ. တၢ်လၢအမၤဝဲဒၣ်သ့ၣ်တဖၣ်န့ၣ် ပဘၣ်သးအိၣ် ပတဘၣ်သးအိၣ်, ဘၣ်ဆၣ်ဒီးသုထံၣ်ဝဲဒၣ်လၢအမၤတၢ်တပယူာ်ဃီလီၤမ့ၢ်ဧါနီၤ. လၢ Friday အနံၤတဝဲန့ၣ် အဝဲထံၣ်လိာ်သးဒီး Vladimir Putin လၢ Alaska တဝဲ, ဒီး Monday ကဒီးန့ၣ် ထံၣ်လိာ်ဝဲဒၣ်သးဒီး Zelensky လၢအမ့ၢ်ဝဲဒၣ် Ukraine အဝဲန့ၣ် အကီၢ်ခိၣ်, ဒ်န့ၣ်အသိးန့ၣ် ကီၢ်ယူရပၤဘီမုၢ်ခိၣ်နၢ်သ့ၣ်တဖၣ် ဟဲစ့ၢ်ကီးဝဲဒၣ်လၢတၢ်ထံၣ်လိာ်တဘျီညါအံၤ, ဒီးတကးဒံးဘၣ်န့ၣ် အဝဲရဲၣ်ကျဲၤဝဲဒၣ်လၢ Zelensky တဝဲန့ၣ် ကထံၣ်လိာ်ဘၣ်သးဒီး Vladimir Putin တဝဲ, ဒီးယနာ်ဝဲဒၣ်နီၤ ပှၤကိးဂၤဒဲးတဲဒၣ်လၢနီၤ အဝဲန့ၣ် Donald Trump တဝဲန့ၣ် ဂဲၤလိာ်ဝဲဒၣ်လၢ တၢ်ဒုးတၢ်ယၤကပတုာ်န့ၣ် တန့ၢ်ဘၣ်နီၤ Putin တဒိကနၣ်ကလုၢ်ဘၣ်ဒံးဒံးဘၣ်သ့ၣ်ဒီး လီၤဆီလၢ Democrat တပၤဒ်န့ၣ်နီၤ အကထီဒါဒၣ် Donald Trump ဒီဒူၣ်လီၤ. ဘၣ်ဆၣ်ဒီးဒီပုၢ်ဝဲၢ် တၢ်လၢတၢ်ဒုးတၢ်ယၤန့ၣ်နီၤ အမ့ၢ်ညီဒ်န့ၣ်တဘၢဘၢန့ၣ် လၢကီၢ်ပယီၤန့ၣ် တၢ်ဒုးအိၣ်ဒ်တုၤခဲအံၤဘၣ်လဲၣ်. မ့ၢ်ဧါ, တၢ်လၢတၢ်ဒုးတၢ်ယၤန့ၣ် စးထီၣ်မ့ၢ်ဝံၤန့ၣ် ပတုာ်တညီဘၣ်. ဘၣ်ဆၣ်ဒီးအဝဲဂဲၤလိာ်ဝဲဒၣ်, ဒီးအဝဲပတုာ်ဝဲဒၣ်တၢ်ဒုးလၢထံကီၢ်တဘျုးဘ့ၣ်အဘၢၣ်စၢၤန့ၢ်ဝဲဒၣ်နီၤ, ဒီးအဝဲဂဲၤလိာ်ဝဲဒၣ်နီၤ, အဝဲတအိၣ်ဒီးတတဲဒၣ်လၢနီၤ မ့ၢ်တကဲထီၣ်ဒီးဝံၤလီၤကန့ၣ်ဒုးတအိၣ်ဘၣ်မ့ၢ်ဧါနီၤ, အဝဲဂဲၤလိာ်ဝဲဒၣ်နီၤ, အဃိသတးန့ၣ်နီၤ တၢ်ကဲထီၣ်လိၣ်ထီၣ်စံးတၢ်န့ၣ်နီၤ, ပမ့ၢ်ဘၣ်တဲန့ၣ် တၢ်ကဲထီၣ်လိၣ်ထီၣ်အိၣ်လီၤ. တၢ်ကဲထီၣ်လိၣ်ထီၣ်မ့ၢ်တအိၣ်ဘၣ်န့ၣ် ဘီမုၢ်ခိၣ်နၢ်သ့ၣ်တဖၣ် အကဟဲထံၣ်လိာ်သး, တၢ်ကဲထီၣ်လိၣ်ထီၣ်မ့ၢ်တအိၣ်ဘၣ်န့ၣ်နီၤ Vladimir Putin တဝဲန့ၣ် ကဟဲထံၣ်လိာ်သးဒီး Donald Trump, တၢ်ကဲထီၣ်လိၣ်ထီၣ်မ့ၢ်တအိၣ်ဘၣ်န့ၣ် Vladimir Putin တဝဲန့ၣ် အဲၣ်ဒိးထံၣ်လိာ်သးလၢ Zelensky ကအိၣ်ဧါ, တမ့ၢ်လၢတၢ်သ့ၣ်တဖၣ်န့ၣ် ကအိၣ်ဘၣ်မ့ၢ်ဧါ, ဘၣ်ဆၣ်ဒီးတၢ်ကဲထီၣ်လိၣ်ထီၣ်အိၣ်, နကွၢ်လၢ Joe Biden အစုပူၤန့ၣ် တၢ်ဒုးတၢ်ယၤဖးဒိၣ်ကဲအီၤလၢကီၢ်ပယီၤသ့ၣ် Joe Biden မၤစၢၤမံၤဧါ, နီတမံၤဘၣ်နီၤ, ဒီးအဝဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢအံၣ်စရ့လးဒီး Gaza အဘၢၣ်စၢၤ Joe Biden ဘှါရှဲမနုၤလဲၣ်, နီတမံၤဘၣ်. တၢ်ဒုးတၢ်ယၤကဲထီၣ်ဝဲဒၣ်လၢ Russia ဒီး Ukraine, Joe Biden မၤစၢၤမနုၤလဲၣ်, နီတမံၤဘၣ်. အိၣ်ဒၣ်ဟ့ၣ်လီၤစ့ပီပီလီၤနီၤ, အိၣ်ဒၣ်ဟ့ၣ်လီၤစ့ပီပီလီၤ. ကဲ ယူရပၤခိၣ်နၢ်သ့ၣ်တဖၣ် မ့ၢ်ပာ်ဒံးပာ်ကမၣ်ဝဲဒၣ် Donald Trump န့ၣ် တချုးဒ် Donald Trump ဘၣ်န့ၣ် အဝဲသ့ၣ်မၤတၢ်မနုၤကဲထီၣ်လဲၣ်, နီတမံၤဘၣ်မ့ၢ်ဧါ. အဃိသတးန့ၣ် ယဆိကမိၣ်ဝဲဒၣ်နီၤ, ကဲ ပမ့ၢ်တစဲးဝဲဒၣ် Donald Trump ဒၣ်လဲာ်န့ၣ်နီၤ ပတကြၢးပာ်ဒံးပာ်ကမၣ်အီၤဘၣ်, လီၤဆီဒၣ်တၢ်လၢ Democrat တပၤန့ၣ်နီၤ. ဘၣ်မနုၤဃိလဲၣ်, ကွၢ်လၢနသုပူၤကွံာ်လၢ President Joe Biden န့ၣ်နီၤ တၢ်မနုၤမးတကဲထီၣ်လိၣ်ထီၣ်ဘၣ်နီၤ. ရ့ၣ်နီၣ်သိအီၤဒီးအပှ့ၤထီၣ်နီၤ, ဒီးအဝဲလဲၤဃ့ဝဲဒၣ်နီၤ Saudi အထံကီၢ်တဝဲနီၤ လၢတၢ်ကထုးထီၣ်အါထီၣ်န့ၢ်အီၤရ့ၣ်နီၣ်သိန့ၣ် ပတကွၢ်မဲာ်ဒၣ်လဲာ်ဘၣ်. အဃိသတးန့ၣ် ပှၤလၢအကတိၤဆါ Donald Trump သ့ၣ်တဖၣ်နီၤ ဆိကမိၣ်ထံထံးနီၤ ပှၤတဂၤအံၤန့ၣ် 79 နံၣ်ညါနီၤ တအိၣ်ဘှံးနီတသီဘၣ်နီၤ. ယၤယအိၣ် 30 ဘျဲၣ်လီၤန့ၣ် ကိးမုၢ်နံၤဒဲးန့ၣ် ယီၢ်ဒ့ဆါနီၤ မိၣ်သးအိၣ်ဘှံးကိးမုၢ်နံၤဒဲးလီၤနီၤ. ဒီးပကွၢ်ဝဲဒၣ်နီၤ ကီၢ်ယူရပၤခိၣ်နၢ် မတၤသ့ၣ်တဖၣ်လၢအဟဲပိာ်ဝဲဒၣ် Zelensky အခံလဲၣ်နီၤ. Zelensky ဟဲတဘျီန့ၣ်နီၤ တဒိးန့ၢ်ဘၣ်ဝဲဒၣ်တၢ်ပာ်လုၢ်ပာ်ကဲဘၣ်နီၤ. ယတဲဝဲဒၣ်နီၤ တဒိးန့ၢ်ဘၣ်ဝဲဒၣ်တၢ်ပာ်လုၢ်ပာ်ကဲဘၣ်နီၤ ဒီးပသးဘၣ်ဒိက့မ့ၢ်ဧါနီၤ ယကွၢ်ဒီးယသးကညီၤက့နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ တဘျီညါအံၤန့ၣ် အဝဲတဟဲတဂၤလၢၤဘၣ်နီၤ ဟဲဝဲဒၣ်ဒီးယူရပၤဘီမုၢ်ခိၣ်နၢ်သ့ၣ်တဖၣ်နီၤ ဒီးလၢခိၣ်နၢ်သ့ၣ်တဖၣ်လၢအဟဲပိာ်ဝဲဒၣ်ခံန့ၣ်မ့ၢ်ဝဲဒၣ် United Kingdom Prime Minister Keir Starmer နီၤ အဝဲန့ၣ် UK နီၤ အဲကလံးကီၢ်အ Prime Minister မ့ၢ်ဝံၤန့ၣ် Italian Prime Minister Giorgia Meloni နီၤ အဝဲန့ၣ် Italy အကိတိာ်ခိၣ်ကျၢၢ် French President Emmanuel Macron နီၤ အဝဲန့ၣ် French အကီၢ်ခိၣ် Emmanuel Macron ဘျီန့ၣ် German Chancellor လၢအမ့ၢ်ဒၣ် Friedrich Merz ဒီး Finnish President Alexander Stubb နီၤ ဒီးအဝဲန့ၣ် President of the European Commission President Ursula von der Leyen နီၤ ဒီး NATO Secretary General Mark Rutte နီၤ ဒီးအဝဲန့ၣ် Zelensky မ့ၢ်ဧါနီၤ. အဃိသတးန့ၣ်နီၤ ခိၣ်နၢ်တဝဲန့ၣ် ခဲလၢာ်ခဲဆ့န့ၣ်နီၤ ဃိးဂၤခွံဂၤနီၤ ဟဲဝဲဒၣ်နီၤ လၢတၢ်ထံၣ်လိာ်သးတဘျီအံၤ အဝဲန့ၣ်ပာ်ဖျါထီၣ်ဝဲဒၣ်လၢ Donald Trump အမ့ၢ်ဒၣ်ကီၢ်ခိၣ်တဂၤလၢအဟူးဂဲၤဝဲဒၣ်မ့ၢ်ဧါနီၤ အတအိၣ်မံစိမံတခ့မံသပ့ၤဒ်သိး Joe Biden ဘၣ်နီၤ ကိးထံၣ်လိာ်ဝဲဒၣ်ခိၣ်နၢ်သ့ၣ်တဖၣ်အံၤ ဆ့ၣ်နီၤဝဲဒၣ် ကတိၤသကိးဝဲဒၣ်တၢ်နီၤ လၢတၢ်ကစီၣ်သန့သ့ၣ်တဖၣ် live လီၤဝဲဒၣ်အမဲာ်ညါနီၤ. အဃိသတးန့ၣ် အကတိၤတၢ်နကးအံၤတကးအံၤန့ၣ် အတပာ်ခူသူၣ်ဝဲဒၣ်ဘၣ်နီၤ ရှဲရှဲဖိလီၤနီၤ. ဒီးဖဲအံၤတဝဲန့ၣ်နီၤ တၢ်ထံၣ်လိာ်သးတဘျီညါအံၤန့ၣ်နီၤ တၢ်ကတိၤသကိးဝဲဒၣ်န့ၣ်နီၤ အိၣ်ဝဲဒၣ်မနုၤသ့ၣ်တဖၣ်လဲၣ်နီၤ ဒီပုၢ်ဝဲၢ်နီၤ. ကဲအဆိကတၢၢ်တဝဲန့ၣ်နီၤ Zelensky တဝဲန့ၣ်နီၤ ကပှ့ၤဝဲဒၣ်တၢ်စုကဝဲၤလၢအမဲရကၤအအိၣ်နီၤ. ပှၤနီၤ အမဲရကၤဒ် နၢၤထီဘိလီၤနီၤ နၢၤထီဘိလီၤဘၣ်. နမ့ၢ်အိၣ်လၢ Democrat တပၤဒီး ထဲလီၤနကုကစွါလီၤန့ၣ် depression ကဘၣ်သုအဃိန့ၣ် တဘျီတခီၣ်နဘၣ် change နီၤ. ဒ်သိးယၤလၢအပူၤကွံာ်န့ၣ် ယဆီၣ်ထွဲဝဲဒၣ် Democrat နီၤ. ဒီးခဲအံၤန့ၣ် ဆီၣ်ထွဲ Republican ဘၣ်သ့ၣ်သ့ၣ်ဆူညါ ယဆီၣ်ထွဲ Democrat သ့ၣ်ကအိၣ်ဝဲဒၣ်လီၤနီၤ. ဒီးဖဲဖဲအံၤန့ၣ်နီၤ နထံၣ်ဘၣ်ဝဲဒၣ်န့ၣ်နီၤ Zelensky တဝဲန့ၣ်နီၤ ကပှ့ၤဝဲဒၣ်အမဲရကၤတၢ်စုကဝဲၤတဝဲန့ၣ်နီၤ 90 billions နီၤ အကဘီ90ညါနီၤ 90 billions ဒၣ်ဝဲနီၤ. အဝဲန့ၣ် President Volodymyr Zelensky တဝဲန့ၣ်နီၤ အဝဲ အကစၢ်တဝဲန့ၣ်နီၤ တဲလီၤဝဲဒၣ်လၢဟံၣ်ဝါတနံၤညါအံၤ ဖဲလၢပှၤသံကွၢ်သံဒိဝဲဒၣ်တၢ်ဆၢကတီၢ်တဝဲနီၤ. ဒီးတၢ်ပှ့ၤဝဲဒၣ်တၢ်စုကဝဲၤသ့ၣ်တဖၣ်အံၤလၢတၢ်ဘံၣ်တၢ်ဘၢအဂီၢ်နီၤ လၢအထံကီၢ်တၢ်ဘံၣ်တၢ်ဘၢအဂီၢ်တဲဝဲဒၣ်နီၤ. အဃိသတးန့ၣ် Donald Trump အလဲၤထံၣ်လိာ်သးဒီး Russia န့ၣ် အလဲၤထံၣ်လိာ်ဝဲဒၣ်လီၤနီၤ. ဟဲက့ၤဃါခိၣ်အီၤန့ၣ် ဘၣ်ဆါတၢ်စုကဝဲၤအီၤန့ၣ် ဆါလီၤမ့ၢ်ဧါနီၤ. အဃိသတးန့ၣ် တၢ်ဒုးတၢ်ယၤဒီပုၢ်ဝဲၢ် တၢ်လၢတၢ်ဒုးတၢ်ယၤန့ၣ်နီၤ ခိၣ်နၢ်လၢအတစဲးလိာ်သးဒၣ်လဲာ်န့ၣ် ကထံၣ်လိာ်ဝဲဒၣ်သးနီၤ. ဒီးပှၤပာ်ဒံးပာ်ကမၣ်ဒၣ် Donald Trump တဲဒၣ်လၢ အတၢ်ထံၣ်လိာ်သးလၢ Vladimir Putin အတၢ်စဲး Vladimir Putin ဒ်အံၤဒံးဘၣ်နီၤ. ဒီပုၢ်ဝဲၢ် နထံၣ်လိာ်သး နမ့ၢ်ဒဲလိာ်သးမဲာ်တဘျီဃီန့ၣ် နကတိၤသကိးတၢ်သ့ဒံးဧါ. အဝဲသ့ၣ်အဲၣ်ဒိးဝဲဒၣ်လၢတၢ်ဒုးတၢ်ယၤပတုာ်န့ၣ်နီၤ အစှၤကတၢၢ်န့ၣ် ကဘၣ်စးထီၣ်ဝဲဒၣ်လၢ ခိၣ်နၢ်ထံၣ်လိာ်သးမ့ၢ်ဧါနီၤ. ဒီး နကထံၣ်ဘၣ်ဝဲဒၣ်လၢ Donald Trump ပတြၢၤဝဲဒၣ် Zelensky, sorry, Zelensky တမ့ၢ်ဘၣ်, Vladimir Putin နီၤ. ဒီးဘၣ်မနုၤဃိအပတြၢၤဝဲလဲၣ်နီၤ, Donald Trump အကဲပှၤမၤစံးပှၤယ့တဂၤနီၤ, နကလဲၤတဲသကိးတၢ်ဒီးကဲ အဒိနကလဲၤဟံးလိာ်စ့ဝဲဒၣ်လၢအဝဲန့ၣ်သထ့တဂၤအအိၣ်နီၤ, ဒီးနမ့ၢ်တပတြၢၤအီၤဘၣ်န့ၣ် အကဟ့ၣ်လီၤနၤစ့ဧါ. အစှၤကတၢၢ်နဘၣ်တဲဂ့ၢ်တဲဝီအီၤလီၤမ့ၢ်ဧါ, တၢ်ခါန့ၣ်ပှၤကညီကိးဂၤဒဲးလီၤမ့ၢ်ဧါနီၤ. ကဲပာ်ကဲစၢၤ ပှၤကညီတဝဲန့ၣ်နီၤ ကလဲၤကတိၤဝဲဒၣ်တၢ်ဒီး မင်းအောင်လှိုင် လီၤနီၤ, ဒ်သိးတၢ်ဒုးတၢ်ယၤတဝဲန့ၣ် ကပတုာ်ဝဲဒၣ်နီၤ. ဒီး အမ့ၢ်ကတိၤဆါဝဲဒၣ် မင်းအောင်လှိုင် ဘၣ် မ့ၢ်လဲၤအီၤန့ၣ် မင်းအောင်လှိုင် ကကွၢ်မ့ၢ်ဧါ တကွၢ်ယဘၣ်မ့ၢ်ဧါနီၤ. အဃိသတးန့ၣ်နီၤ တၢ်လၢတၢ်ဒုးတၢ်ယၤန့ၣ်နီၤ ပှၤလၢနတစဲးအီၤဒၣ်လဲာ် နဟံးစုကွၢ်မဲာ်ဘၣ်သ့, တၢ်လၢနကဲထံကီၢ်ခိၣ်နၢ်န့ၣ်နီၤ ပှၤတၢ်လၢနကွၢ်တမုာ်ဘၣ် နမိၣ်သးဒဲမဲာ်သးဒၣ်လဲာ်န့ၣ်နီၤ နကဘၣ်စံးပတြၢၤစ့ၢ်ကီးလၢအလီၢ်မ့ၢ်အိၣ်ဝဲဒၣ်မ့ၢ်ဧါ. နထံၣ်ဝဲဒၣ်တၢ်ဒိမ့ၢ်ဧါလၢ Zelensky ဟဲဝဲဒၣ်အဆိကတၢၢ်တဘျီန့ၣ် Donald Trump ပှံထီၣ် JD Vance ပှံထီၣ် ဘၣ်မနုၤဃိလဲၣ်, အဝဲဟဲလၢပှၤဟံၣ်ဝါကတိၤတၢ်အီၤဒ်န့ၣ်နီၤ ဆူၣ်ဆူၣ်ကိၢ်ကိၢ်မ့ၢ်ဧါနီၤ, အဃိသတးန့ၣ်နီၤ ဟံၣ်ကစၢ်တအဲၣ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ နမ့ၢ်ကွဲးမုာ်ဝဲဒၣ်ထံကီၢ်ခိၣ်နၢ်လၢနကကတိၤဝဲဒၣ်တၢ်မုာ်တၢ်ခုၣ်ဒီး အစှၤကတၢၢ်နကဘၣ်ပတြၢၤအီၤလီၤမ့ၢ်ဧါနီၤ. ဒ်သိးအသးကမုာ်ဝဲဒၣ်နီၤ Vladimir Putin က့ၤမံ ဆိကမိၣ်ဒီး Donald Trump ပတြၢၤအီၤန့ၣ် အသးမ့ၢ်မုာ်မးန့ၣ် အဝဲအဒိးစဲးကတိၤတၢ်မ့ၢ်ဧါနီၤ. အမ့ၢ်စဲးကတိၤတၢ်မးန့ၣ် တၢ်ကကဲထီၣ်လိၣ်ထီၣ်မ့ၢ်ဧါနီၤ. က့ၤပာ်ကဲစၢၤ ကဲသုတဲဝဲဒၣ်လၢ Donald Trump အဝဲန့ၣ် ကမၤ ကကဲန့ၢ် Vladimir Putin အဝဲန့ၣ်အပှၤနီၤ ဒ်သိးကဒိကနၣ် Vladimir Putin အကလုာ်အခဲလၢာ်ခဲဆ့ အဒိနီၤ Donald Trump မ့ၢ်ကတိၤဆါဘၣ်ဖုး Vladimir Putin နီၤ ဒီးမ့ၢ် sanction ဘၣ်ဖုးဝဲဒၣ် Russia န့ၣ် သုဆိကမိၣ် Vladimir Putin ကဟဲကတိၤသကိးတၢ်ဒီးအီၤ တဟဲဘၣ်မ့ၢ်ဧါနီၤ. ဒီးတၢ်ကဲထီၣ်လိၣ်ထီၣ်တသ့ဘၣ်. အဃိန့ၣ် တၢ်လၢ ထံရူၢ်ကီၢ်သဲးန့ၣ်နီၤ လဲၤကွဲးနီၤ အိၣ်ဝဲဒၣ်နီၤ တၢ်မၤကဒါမဲာ်သ့ၣ်အိၣ်နီၤ နကထံၣ်ဒၣ်ခိၣ်နၢ်လၢအပတြၢၤလိာ်သးနီၤ ကွၢ်လိာ်သးတမုာ်ဒၣ်လၢပတြၢၤလိာ်သးနီၤ. အဃိသတးန့ၣ်နီၤ တၢ်ထံၣ်လိာ်သးတဘျီညါအံၤစ့ၢ်ကီးန့ၣ်နီၤ Zelensky ဝဲန့ၣ် အဝဲဟဲဝဲဒၣ်န့ၣ်နီၤ ကတဲာ်ကတီၤဝဲဒၣ်အသးစ့ၢ်ကီးလီၤနီၤ. အဝဲဟဲကၤဝဲဒၣ်ဒီးဆူၣ်မူမူနီၢ်နီၢ် ဒ်ခိၣ်နၢ်တဂၤအသိးနီၤ. ဒီးနမ့ၢ်ဘၣ်ကွၢ်န့ၣ်နီၤ Zelensky တဝဲန့ၣ် အကဲဝဲဒၣ် ကီၢ်ခိၣ်တဂၤလၢအထံကီၢ်လၢအပှဲၤဒီးတၢ်ဒုးတၢ်ယၤမ့ၢ်ဧါနီၤ. ဘၣ်ဆၣ်ဒီး Zelensky အဟံၣ်န့ၣ်ယါ တလီၤဆီန့ၢ်စီၤပၤနီဘၣ်. အဃိန့ၣ် ဘၣ်မနုၤဃိအတဟဲကၤဝဲဒၣ်ဆူၣ်လဲၣ်နီၤ. ဒီးတၢ်လၢကီၢ်မုၢ်နံၤန့ၣ် တၢ်ဆဲးတၢ်လၤနသ့ၣ်ညါလီၤမ့ၢ်ဧါ ဒီပုၢ်ဝဲၢ်. နမ့ၢ်လဲၤဆှးထီၣ်တၢ်မၤန့ၣ် နမ့ၢ်တကူကၤဝဲဒၣ်ဂ့ၤဂ့ၤဝါဝါဘၣ်န့ၣ် ပှၤတဟ့ၣ်နၤတၢ်မၤဘၣ်. နကဘၣ်ကူကၤဝဲဒၣ်အပတီၢ်အိၣ်နီၤ လၢအပာ်ဖျါထီၣ်ဝဲဒၣ်လၢနပာ်ကဲတၢ်ဖံးတၢ်မၤတခါန့ၣ်မ့ၢ်ဧါနီၤ. အဃိသတးန့ၣ် Zelensky စ့ၢ်ကီးန့ၣ် အဟဲဝဲဒၣ် ဟဲထံၣ်လိာ်သးလၢ ထံကီၢ်ခိၣ်နၢ်န့ၣ် ကဘၣ်ကူကၤစ့ၢ်ကီးဝဲဒၣ်လၢ တၢ်ပာ်လုၢ်ပာ်ကဲအပတီၢ်မ့ၢ်နီၤ မ့ၢ်ဧါ. လၢအဝဲအကစၢ်သးအီၤဒီးကမ့ၢ်ဝဲဒၣ်လၢ အီ နယထံကီၢ်အိၣ်ဒီးတၢ်ဒုး ယတအဲၣ်ဒိးကူကၤတၢ်ကန့ၣ်ဘၣ်ဒ်မ့ၢ် ဘၣ်ဆၣ်ဒီး တမ့ၢ်လၢအဆ့ကၤကန့ၣ်တအိၣ်နီတဘ့ၣ်စ့ၢ်ကီးဘၣ်မ့ၢ်ဧါ. အဃိန့ၣ် တဘျီညါအံၤန့ၣ် အဝဲဟဲကူကၤဝဲဒၣ်မုၢ်နီၤနီၤ. ဒီးထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်န့ၣ် Donald Trump တူၢ်လိာ်ခီၣ်ဆၢဝဲဒၣ်အီၤ ဒီးအဝဲသ့ၣ်ကတိၤသကိးဝဲဒၣ်တၢ်နီၤ. ဘျီဒ်န့ၣ်နီၤ တၢ်အရ့ဒိၣ်ဖဲအံၤအီၤဒ်န့ၣ် တၢတထံၣ်အီၤဒ်န့ၣ် Zelensky ပှ့ၤဝဲဒၣ်တၢ်စုကဝဲၤနီၤ အ billion 90 နီၤ. ဒီး excuse me လၢအသီ 10 အတီၢ်ပူၤတဝဲန့ၣ်နီၤ တၢ်ကမၤဝဲဒၣ် transition နီၤ စံးတၢ်န့ၣ် ဘၣ်ဟ့ၣ်လီၤစ့ယၤ ဘၣ်ဆှၢန့ၢ်တၢ်စုကဝဲၤ တၢ်သ့ၣ်တဖၣ်န့ၣ်နီၤ ဘၣ် sign လီၤ contract မနုၤမတၤသ့ၣ်တဖၣ်မ့ၢ်နီၤ လၢအသီ 10 အတီၢ်ပူၤဒၣ်ဝဲနီၤ. ဒ်န့ၣ်အသိးန့ၣ်နီၤ ကီၢ်ယူရပၤခိၣ်နၢ်သ့ၣ်တဖၣ်ဟဲထံၣ်လိာ်သး ဒီးဃုဝဲဒၣ်ဒီး Zelensky ဒီး Donald Trump ဝဲအံၤန့ၣ်နီၤ လၢ Russia တပၤနီၤ Russia တပၤမူဒါ ပှၤဘၣ်မူဘၣ်ဒါခိၣ်နၢ်ဖးဒိၣ်စ့ၢ်ကီးန့ၣ်နီၤ တဲဒၣ်လၢ တနံၤညါအံၤန့ၣ် မ့ၢ်ဝဲဒၣ်မုၢ်နံၤအရ့ဒိၣ်တနံၤလၢ diplomacy နီၤ စံးတၢ်န့ၣ် တၢ်စံးကတိၤသကိးဝဲဒၣ်တၢ်နီၤ လၢတၢ်မုာ်တၢ်ခုၣ်အဂီၢ်ဒၣ်ဝဲနီၤ. ဒီးဒီပုၢ်ဝဲၢ်နီၤ အါစုအါဘျီန့ၣ် ပအဲၣ်ဒိးဝဲဒၣ်တၢ်ဒုးတၢ်ယၤပတုာ်မ့ၢ်ဧါ ဘၣ်ဆၣ်ဒီး ပတအဲၣ်ဒိးကတိၤသကိးတၢ်ဒီး ပဒုၣ်ဒါဘၣ်န့ၣ် တၢ်ဒုးတၢ်ယၤပတုာ်တသ့ဘၣ်. ပတအဲၣ်ဒိးထံၣ်လိာ်သးလၢပဒုၣ်ပဒါလၢမဲာ်သကိးမဲာ်ဘၣ်န့ၣ် တၢ်ဒုးတၢ်ယၤပတုာ်တသ့ဘၣ်မ့ၢ်ဧါနီၤ. အဃိသတးန့ၣ် အဝဲန့ၣ် diplomacy နီၤ ခိၣ်နၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်ထံၣ်လိာ်ဝဲဒၣ်သးနီၤ ဒီးကတိၤသကိးဝဲဒၣ်တၢ်နီၤ ဒ်သိးလၢတၢ်ကဲထီၣ်လိၣ်ထီၣ်ကကဲထီၣ်ဝဲဒၣ်သးအဂီၢ်နီၤ. ဒီးဖဲအံၤဒၣ်ဝဲန့ၣ်နီၤ အဝဲန့ၣ် Donald Trump တဝဲန့ၣ်နီၤ အဝဲတဲဝဲဒၣ် Vladimir Putin တဲဝဲဒၣ် Zelensky တဝဲနီၤ အဝဲသ့ၣ်ထံၣ်လိာ်ကတိၤသကိးတၢ်မ့ၢ်ဝံၤန့ၣ် Donald Trump ကကိးဝဲဒၣ် Vladimir Putin အ phone တဝဲ ဒီးကသ့ၣ်နံၣ်ဖးသီန့ၢ်ဝဲဒၣ်အီၤလၢ Vladimir Putin ဒီး Zelensky တဝဲန့ၣ် ကထံၣ်လိာ်သးအဂီၢ် ဒီးဒီပုၢ်ဝဲၢ် လၢ Joe Biden ပၢတၢ်စုပူၤန့ၣ် တဘၣ်တဲလၢ ကီၢ်ခိၣ်ခံဂၤအံၤကထံၣ်လိာ်သးတဂ့ၤနီၤ. လၢအပျဲၢ်သ့ၣ်တဖၣ်မးန့ၣ်နီၤ ပှၤရဲၣ်ကျဲၤဝဲဒၣ် မံထံတန့ၢ်ဘၣ်နီၤ. တၢ်လၢ Vladimir Putin ဝဲအံၤလဲၣ်ဒိၣ်မးလီၤနီၤ မ့ၢ်ဧါ. အဃိသတးန့ၣ် နမ့ၢ်ဘၣ်ဆီၣ်အီၤကဒံကဒါဆီၣ်သၢနီၤ လိၣ်ဝဲလဲၣ်မ့ၢ်ဧါနီၤ. အဃိသတးန့ၣ် လၢ Donald Trump အစုပူၤမးန့ၣ် ကဲထီၣ်ဝဲဒၣ်နီၤ လၢ Vladimir Putin တဝဲန့ၣ်နီၤ တူၢ်လိာ်ဝဲဒၣ်နီၤ လၢတၢ်ကထံၣ်လိာ်ဝဲဒၣ်ဒီး Zelensky အဃိသတးန့ၣ် ယစိတ်ဝင်စားနီၤ မ့ၢ်ထံၣ်လိာ်သးန့ၣ်နီၤ ပှၤခံဂၤအံၤနီၤ တၢ်ပာ်မဲာ်ပာ်နါကအိၣ်ဒ်လဲၣ်မ့ၢ်ဧါနီၤ. ဘၣ်မနုၤဃိလဲၣ်နီၤ နမ့ၢ်အိၣ်ဘၣ်လၢ Zelensky အလီၢ်နီၤ အဝဲန့ၣ် ကီၢ်ခိၣ်တဂၤလၢအဟဲဒုးနထံကီၢ်နီၤ တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ် ဟဲဒုးနထံကီၢ်လၢကဂုာ်န့ၢ်နတၢ်လီၢ်တၢ်ကျဲဝဲအံၤ နလဲၤထံၣ်လိာ်ဝဲဒၣ်အီၤန့ၣ်နီၤ ယဆိကမိၣ်နီၤ အတၢ်သးဒိၣ်ဒုးကအိၣ်ဝဲဒၣ် အတၢ်သးဟ့ဒုးကအိၣ်ဝဲဒၣ်လီၤ. ဘၣ်ဆၣ်ဒီးကဘၣ်ပၢဃာ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးကဘၣ်ပာ်မဲာ်ပာ်နါဝဲဒၣ်သ့သ့ဘၣ်ဘၣ် ဒ်သိးထံဒိၣ်ကီၢ်လဲၢ်ခိၣ်နၢ်တဂၤအသိးနီၤ. အဃိသတးန့ၣ် ယမိၣ်သးထံၣ်လၢဖဲလၢအဝဲသ့ၣ်ခံဂၤထံၣ်လိာ်သးန့ၣ်နီၤ အတၢ်ပာ်မဲာ်ပာ်နါ facial expression မ့ၢ်နီၤ ဒီးအဝဲသ့ၣ်ကစံးကတိၤတၢ်န့ၣ်နီၤ ဒ်လဲၣ်သ့ၣ်တဖၣ်န့ၣ် ယစ့ဝံစါဝဲဒၣ်နီၤ. အဃိသတးန့ၣ်နီၤ ယဆၢမုၢ်လၢ်လၢအဝဲသ့ၣ်ကထံၣ်လိာ်သးလၢအဆိအချ့နီၤ. ဒီးဖဲအံၤဒၣ်ဝဲန့ၣ် အဝဲသ့ၣ်ကတိၤသကိးတၢ်ဝဲန့ၣ်နီၤ ဖဲလၢ Donald Trump လဲၤထံၣ်လိာ်သးဒီး Vladimir Putin အခါန့ၣ် Vladimir Putin တဲဝဲဒၣ်လၢနီၤ ဖဲလၢပကတိၤသကိးဝဲဒၣ်တၢ်ဆၢကတီၢ်န့ၣ် တၢ်ဒုးကစဲးမၤသးလီၤနီၤ. တဲဒၣ်လၢ ပတသးလီဝဲဒၣ်တၢ်ပတုာ်တၢ်ခးဘၣ်. ပအဲၣ်ဒိးဝဲဒၣ်လၢ peace deal နီၤ. Vladimir Putin တဲဒၣ်လၢပတမၤစဲးပြဲးလၢ ပသုးက့ဒုး ပသုးက့ဒုးဘၣ်နီၤ. ပအဲၣ်ဒိးဝဲဒၣ်လၢ အဝဲန့ၣ် တၢ်မုာ်တၢ်ခုၣ်နီၤ ခံခီယၢ်ပၤတၢ်အၢၣ်လီၤဒၣ်ဝဲနီၤ ဒီးခံခီယၢ်ပၤတၢ်ဆီတလဲနီၤ တၢ်ဟ့ၣ်ခီလိာ်သးကဘၣ်အိၣ်ဝဲဒၣ်နီၤ. အဃိသတးန့ၣ် ယဆိကမိၣ်ဝဲဒၣ်နီၤ Ukraine ဒီး Russia တၢ်ဒုးဝဲကပတုာ်ဂီၤဒီး Vladimir Putin ဒီးကဃ့န့ၢ်ဝဲဒၣ် Ukraine အတၢ်လီၢ်တၢ်ကျဲလီၤတံၢ်လီၤနီၤ. ကဃ့န့ၢ်ဝဲဒၣ် Crimea နီၤ ကဃ့န့ၢ်ဝဲဒၣ်တၢ်လီၢ်လၢအဒုးန့ၣ်နီၤ. အဃိသတးန့ၣ် ယမိၣ်သးသ့ၣ်ညါဝဲဒၣ်နီၤ မ့ၢ် Zelensky ဒၣ်ဝဲန့ၣ်နီၤ ကဟ့ၣ်ဝဲစ့ဧါ တဟ့ၣ်ဝဲစ့ဧါ. ဘၣ်မနုၤဖဲအံၤဒ်န့ၣ် Donald Trump အမ့ၢ်ဒၣ်ပှၤခၢၣ်သးလၢ ပကတဲဒ်လဲၣ်နီၤ အဝဲန့ၣ် မ့ၢ်ဘၣ်တဲလၢပှၤဒီတဲာ်တီခံဂၤဘၢၣ်စၢၤဒီး မ့ၢ်ဒၣ်ပှၤဆှၢလံာ်ဖိလီၤမ့ၢ်နီၤ. လၢညါ ပစိၤန့ၣ် အိၣ်ဝဲဒၣ်ဒီး support သမားနီၤ ပှၤဆှၢလံာ်ဖိနီၤ. ပှၤသုစိၤဒုးအိၣ်လၢ phone လီၤနီၤ ဝဲပစိၤန့ၣ် ပှၤဆှၢလံာ်ဖိအိၣ်နီၤ. အဃိသတးန့ၣ်နီၤ ခဲကဲအံၤဒၣ်ဝဲန့ၣ် Zelensky ဒီး Vladimir Putin အဘၢၣ်စၢၤန့ၣ် Donald Trump ကဲဒၣ်ပှၤဆှၢလံာ်ဖိလီၤ. ပှၤခံဂၤလၢအရ့ဒိၣ်ဝဲဒၣ်လၢကဘၣ်မၤတၢ်ဆၢတဲာ်န့ၣ်မ့ၢ်ဒၣ် Vladimir Putin ဒီး Zelensky လီၤ. မ့ၢ်ဧါ, ယူရပၤခိၣ်နၢ်သ့ၣ်တဖၣ် မ့ၢ်တဲဒ်လဲၣ်ဒ်လဲၣ်နာ်က့ Zelensky မ့ၢ်တဘၣ်သးဝဲဒၣ် မ့ၢ်တအၢၣ်လီၤန့ၣ် ကဲထီၣ်တသ့ဘၣ် မ့ၢ်ဧါနီၤ. အဃိသတးန့ၣ် ပှၤလၢအရ့ဒိၣ်ဖဲန့ၣ် Vladimir Putin ဒီး Zelensky ဒီး အဝဲသ့ၣ်ထံၣ်လိာ်ကတိၤသကိးတၢ်ဖဲအံၤန့ၣ်နီၤ Germany အဝဲန့ၣ် အ Chancellor အီၤဒ်န့ၣ်နီၤ အဝဲတဲဝဲဒၣ်လၢနီၤ ဆူညါတဘျီနီၤ တချုးဒ်ပထံၣ်လိာ်သးဆူညါတဘျီဘၣ်ဒ်န့ၣ်နီၤ တၢ်ကဲထီၣ်လိၣ်ထီၣ်ကဘၣ်အိၣ်ဝဲဒၣ်နီၤ. အဝဲအဲၣ်ဒိးစံးဒၣ်တၢ်န့ၣ်နီၤ တၢ်မုာ်တၢ်ခုၣ်မ့ၢ်တအိၣ်ထီၣ်ဘၣ်အီၤဒ်န့ၣ် ပထံၣ်လိာ်သးဆူညါတဘျီန့ၣ် ကသ့ဒံးဧါနီၤ. နာ်က့ ကဘၣ်နၢ်ပၢၢ်စ့ၢ်ကီးနီၤ တၢ်ဒုးတၢ်ယၤန့ၣ် ကပတုာ်အဂီၢ်န့ၣ် တညီစ့ၢ်ကီးဘၣ်မ့ၢ်ဧါနီၤ. အဃိသတးန့ၣ်နီၤ အစှၤကတၢၢ်ဒ်န့ၣ် Donald Trump ဒၣ်ဝဲရဲၣ်ကျဲၤဝဲဒၣ်နီၤ လၢအဝဲသ့ၣ်ကထံၣ်လိာ်ဝဲဒၣ်သးနီၤ. ဒီးဖဲအံၤဒၣ်ဝဲန့ၣ် Donald Trump တဲဝဲဒၣ်လၢ Vladimir Putin ဒၣ်ဝဲန့ၣ်နီၤ အၢၣ်လီၤဝဲဒၣ်လၢ ကကတိၤသကိးတၢ်ဒီး Zelensky ဘၣ်ဃးဝဲဒၣ်ဒီး Ukraine အတၢ်ဘံၣ်တၢ်ဘၢအဂီၢ်နီၤ Ukraine security အဂီၢ်နီၤ. အဃိသတးန့ၣ်နီၤ ယအဲၣ်ဒိးသ့ၣ်ညါဝဲဒၣ်နီၤ တၢ်ဘံၣ်တၢ်ဘၢဒ်လဲၣ်တကလုာ်လၢ အဝဲန့ၣ် Vladimir Putin ကအၢၣ်လီၤတူၢ်လိာ်ဝဲဒၣ်လဲၣ်. မ့ၢ်အကအၢၣ်လီၤဝဲဒၣ်လၢအတဒုးလၢၤဝဲဒၣ် Ukraine နီတဘျီဘၣ်ဧါနီၤ. ယဆိကမိၣ်ဒ်တၢ်လၢ Vladimir Putin ဒ်တအၢၣ်လီၤဝဲဒၣ်တၢ်ညီညီဘၣ် မ့ၢ်ဧါနီၤ. အဃိသတးန့ၣ်နီၤ ဘၣ်သ့ၣ်သ့ၣ်မးတမ့ၢ်ဘၣ်နီၤ 100% န့ၣ် Vladimir Putin ကဃ့န့ၢ်ဝဲဒၣ်တၢ်တမံၤမံၤဒ်လီၤတံၢ်ဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ် နမ့ၢ်အဲၣ်ဒိးပဲာ်အၢပဲာ်သီ Donald Trump ဘၣ်န့ၣ် Donald Trump န့ၣ်နီၤ သုဆိကမိၣ်ဝဲဒၣ်ခိၣ်နၢ်ဖဲလဲၣ်ဂၤလဲၣ် တချုး Donald Trump ထီၣ်ဘၣ်န့ၣ် အကျဲးစၢးတၢ်ဒ်ကဲထီၣ်လိၣ်ထီၣ်န့ၣ် နဲၣ်ပျးယၤတထံၣ် နဲၣ်ပျးယၤတထံၣ် မ့ၢ်ဧါနီၤ. တကဲထီၣ်နီတဂၤဘၣ်မ့ၢ်ဧါနီၤ. Okay နနဲၣ်ပျးမ့ၢ်တဘၣ်အီၤန့ၣ် တလိၣ်ပဲာ်အၢပဲာ်သီဝဲဒၣ် Donald Trump ဘၣ်နီၤ. ဒီး တၢ်ထံၣ်လိာ်သးတဘျီညါအံၤန့ၣ်နီၤ လဲၤဝဲဒၣ်သးဘၣ်ဘျီးဘၣ်ဒါလီၤနီၤ. တၢ်ကတိၤသကိးဝဲဒၣ်တၢ်သ့ၣ်တဖၣ်ကဲထီၣ်ဝဲဒၣ်နီၤ. ဒီး အိၣ်ဒၣ်ဆူညါတပတီၢ်လၢ Zelensky ဒၣ်ဝဲ ကဘၣ်ထံၣ်လိာ်ဝဲဒၣ်သးဒီး Vladimir Putin နီၤ. ဒီး Vladimir Putin ဂၤအံၤ ယကွၢ်အီၤဒ်န့ၣ် အနီၣ်ထီညါနီၤ. ဟါလၢ Donald Trump ခီၣ်ထံးန့ၣ် Vladimir Putin ဖုၣ်ဒီးနီၤ. ဒီး Zelensky နာ်က့ ဟါလၢ Donald Trump ခီၣ်ထံး ဖျါဆံးဆံးဖိနီၤ. Donald Trump အခိၣ်ကၠိရိညါနီၤ. ဘျီဒ်န့ၣ် အဝဲသ့ၣ်ကတိၤသကိးတၢ်ဝံၤအီၤဒ်န့ၣ် ဒိသကိးဝဲဒၣ်တၢ်ဂီၤနီၤ. ဒိသကိးဝဲဒၣ်တၢ်ဂီၤ ယဆိကမိၣ်အဒိဆိတၢ်ဂီၤဧါ တဲတဘၣ်ဘၣ်နီၤ. နာ်က့အဒိသကိးဝဲဒၣ်တၢ်ဂီၤနီၤ. ဒီးဖဲလၢပှၤဒိတၢ်ဂီၤပှၤရဲၣ်လီၤသးအခါန့ၣ်နီၤ, တၢ် Donald Trump န့ၣ် ဘၣ် Donald Trump လီၤနီၤ. အတဲလီၤနံၤတၢ်သ့ယဲနီၤ. အကွၢ်ဃီၤဝဲဒၣ်အဂီၤလၢပှၤခးအီၤနီၤ, ဘၣ်တပျၢ်အီၤအနၢ်ကဲး ဘၣ်နဖးပျဲၢ်မၢပှၤ print ထီၣ်န့ၢ်အီၤမုၢ်နီၢ်နီၤ, ပှၤကျါလီၤပၠးလၢဟံၣ်ဝါနီၤ. Donald Trump နဲၣ်ပျါဒၣ်ဝဲတဲဒၣ် နကွၢ်လဲၣ်န့ၣ်ဒၣ် တၢ်တနံၤဝဲန့ၣ် အတမုာ်နီတစဲးဘၣ်န့ၣ်. ယသးဒ်နီၤ, ပှၤလၢအကွၢ် Donald Trump တမုာ်သ့ၣ်တဖၣ်အဂီၢ်ဒ်လီၤဆၣ်မဲာ်မ့ၢ်ဧါနီၤ. နာ်က့နမ့ၢ်သ့ၣ်ညါ Donald Trump အဂ့ၢ်န့ၣ် အလီၤနံၤမ့ၢ်နီၤ. ဘၣ်မနုၤဃိလဲၣ်, ဖဲန့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ဆၢထၢၣ်အီၤန့ၣ် လီၤဂာ်လၢဒ်သိး အလီၤဂာ်ဒ်သိးလၢပှၤဒီပုၢ်ဝဲၢ်လၢ အကွၢ်လိာ်သးတမုာ်ဘၣ် ထံၣ်လိာ်က့ၤသးမ့ၢ်နီၤ, ဒ်သိး တဂၤတဂၤန့ၣ်နီၤ ပာ်သးတဘၣ်ဘၣ်နီၤ. အဃိန့ၣ် ယဆိကမိၣ်ကဲဒၣ်လီၤလၢ Donald Trump ကတဲဒၣ်ဒ်သိးပှၤ အဝဲန့ၣ် သုတပာ်သးသုတကီတဂ့ၤမ့ၢ် ကန့ၣ်မ့ၢ်နီၤ, နဲၣ်ပျးဝဲဒၣ်လၢအတၢ်ဂီၤ, တၢ်အံၤ ယကွၢ်ဒီးယဘၣ်သးနံၤနီၤ. နာ်က့အဝဲထံၣ်လိာ်ဝဲဒၣ်သးအဆိလၢအဝဲန့ၣ် ယူရပၤခိၣ်နၢ်ခဲလၢာ်ဃုာ်ဒီး Zelensky မ့ၢ်ဝံၤအီၤဒ်န့ၣ်နီၤ အဝဲသ့ၣ်ကတိၤသကိးတၢ်လၢ press နီၤ, လၢတၢ်ကစီၣ်သန့သ့ၣ်တဖၣ်အမဲာ်ညါနီၤ, သံကွၢ်တၢ်စံးဆၢဝဲဒၣ်က့ၤ, နတထံၣ် Joe Biden မၤကအံၤနီတဘျီဘၣ် ဒီပုၢ်ဝဲၢ်နီၤ, နတထံၣ်နီတဘျီဘၣ်နီၤ. အဃိသတးန့ၣ် လၢတၢ်ဂ့ၢ်မနုၤလဲၣ်, ပဲာ်အၢပဲာ်သီလဲၣ် လူပှၤလၢအမၤတၢ်တဂၤန့ၣ်နီၤ. ဒီးဝံၤဒီးအဝဲထံၣ်လိာ်သးလၢ Zelensky ခံဂၤ လီၤဆီဆီဒၣ်ဝဲန့ၣ်နီၤ, ထံၣ်လိာ်ဝဲဒၣ်သးနီၤ. အဃိန့ၣ်ဒီပုၢ်ဝဲၢ်နီၤ, ယအဲၣ်ဒိးစံးဝဲဒၣ်တၢ်န့ၣ်နီၤ, အဝဲန့ၣ် Donald Trump ဝဲန့ၣ်နီၤ မၤတၢ်န့ၣ် ကဲထီၣ်လိၣ်ထီၣ်လီၤမ့ၢ်နီၤ. ဘၣ်မနုၤဃိလဲၣ်နီၤ, နမ့ၢ်အဲၣ်ဒိးလၢဟ့ၣ် မၤပတုာ်တၢ်ဒုးခဲအံၤ အကဲကစၢ်ယွၤ, အတကဲကစၢ်ယွၤဘၣ်နီၤ. တၢ်လၢအမၤန့ၢ်မၤသ့ဝဲန့ၣ် မၤဝဲဒၣ်လံမ့ၢ်ဧါနီၤ. အတအိၣ်မံဆိၣ်မံခ့မံသပ့ၤဝဲဒၣ်ဒ်သိး Joe Biden ဘၣ်. အလဲၤဝဲက့ၤဝဲ ထံဂုၤကီၢ်ဂၤလဲၤဝဲတဘ့ၣ်ဝံၤတဘ့ၣ်မ့ၢ်ဧါနီၤ. မၤဝဲဒၣ်တၢ်ကဲထီၣ်လိၣ်ထီၣ်, တၢ်လၢအမၤဝဲဒၣ်သ့ၣ်တဖၣ်န့ၣ် ပဘၣ်သးအိၣ်, ပတဘၣ်သးသ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. ဘၣ်ဆၣ်ဒီးဒီပုၢ်ဝဲၢ်, တၢ်လၢပကဲပှၤဟီၣ်ခိၣ်ဖိန့ၣ် ကစၢ်ယွၤမးလူၤပသးတဘၣ်ဘၣ်. Donald Trump ကဘၣ်လူၤပသး ကဘၣ်ပှၤကိးဂၤဒဲးအသးဒ်န့ၣ် ဆိကမိၣ်ဒ်ကဲထီၣ်လိၣ်ထီၣ်တသ့ဘၣ်နီၤ. Democrat သ့ၣ်တဖၣ်မ့ၢ်ထီဒါလဲၣ်န့ၣ် တမ့ၢ်လၢအမၤတၢ်ကဘၣ်ဝဲဒၣ် 100 မျးကယၤခဲလၢာ်ခဲဆ့ဒုး တအိၣ်စ့ၢ်ကီးဘၣ်မ့ၢ်ဧါနီၤ. အဃိသတးန့ၣ် ပကဒူးကဒ့ၣ်လၢတၢ်မနုၤလဲၣ်နီၤ. အါစုအါဘျီန့ၣ်နီၤ ပကဒူးကဒ့ၣ်န့ၣ် ပကဘၣ်က့ၤဆိကမိၣ်လီၤသ့နီၤ. ဘၣ်မနုၤဃိလဲၣ် ကဲထီၣ်ဝဲဒၣ်တၢ်ကမဲာ်ကမီၤလၢပသးကံၢ်ပူၤမ့ၢ်ဧါနီၤ. ပကဒူးကဒ့ၣ်ပာ်ဒ့ၣ်ပာ်ကမၣ်တၢ်န့ၣ်နီၤ တမ့ၢ်စ့ၢ်ကီးတၢ်လၢအဂ့ၤဘၣ်နီၤ. အဃိသတးန့ၣ် ယၤန့ၣ် ကီၢ်ခိၣ်ထီၣ်လၢယစဲးဂ့ၤတစဲးဂ့ၤသ့ၣ်န့ၣ် ယတကဒူးကဒ့ၣ်ဘၣ်. ယမ့ၢ်စဲးဒီးယတဲအဂ့ၤ, မ့ၢ်တစဲးဘၣ်ဒီး ယပံၣ်ထးခိၣ်ဝံၤလီၤမ့ၢ်ဧါနီၤ. အဃိန့ၣ်နီၤ ဆိကမိၣ်စၢ်ကွၢ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ အဝဲမၤတၢ်သ့ၣ်တဖၣ်အံၤန့ၣ် ကဲထီၣ်လိၣ်ထီၣ်ဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ယကွၢ်ဝဲဒၣ် Donald Trump န့ၣ် အထံၣ်တၢ်လၢအ positive တပၤနီၤ, ပှၤတဲဆါအီၤဖဲလဲၣ်ဆါနီၤ, ပှၤလိာ်ကွီလိာ်ဘၢညါအီၤန့ၣ်, တၢ်လၢပှၤလိာ်ကွီလိာ်ဘၢအီၤသ့ၣ်တဖၣ်န့ၣ်နီၤ တၢ်ဂ့ၢ်တၢ်ကျိၤဟဲဖျါထီၣ်က့ၤဝဲဒၣ်လၢ အမ့ၢ်ဝဲဒၣ် Democrat နီၤ ကူၣ်ဝဲဒၣ်အီၤလၢလဲၣ်လီၤ ဒီပုၢ်ဝဲၢ်သ့ၣ်နီၤ ကူၣ်ဝဲဒၣ်အီၤလၢလဲၣ်လီၤနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲဖျါထီၣ်က့ၤဝဲဒၣ် Democrat ခိၣ်နၢ်နီၤ ပှၤလိာ်ကွီကဒါက့ၤဝဲဒၣ်လၢတၢ်ဂ့ၢ်တၢ်ကျိၤဝဲန့ၣ်နီၤ အပာ်လီၤဘၢဝဲဒၣ်တၢ်ဂ့ၢ်နီၤ စးလၢ Obama, Hillary Clinton နီၤ အကူၣ်ထီၣ်ဖးလီၤဝဲဒၣ်လၢကမၤဟးဂီၤဝဲဒၣ် Donald Trump မံၤဒီး ဆၢမုၢ်လၢ်ဝဲဒၣ်လၢ Donald Trump တကဲထီၣ်ကီၢ်ခိၣ်ဘၣ်. ဘၣ်ဆၣ်ဒီး တၢ်လၢနကူၣ်အၢတၢ်န့ၣ်နီၤ တၢ်အၢကဘၣ်က့ၤနၤလီၤနီၤ. အဃိသတးန့ၣ် Donald Trump ဝဲန့ၣ် ပှၤကူၣ်အီၤထဲလဲၣ်ထဲလဲၣ်န့ၣ် ထံၣ်အကဲထီၣ်ဝဲဒၣ်ကီၢ်ခိၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးစံးယၤန့ၣ် အမၤတၢ်န့ၣ် ယတစဲးခဲလၢာ်ဘၣ်. ဘၣ်ဆၣ်ဒီးယတသးဟ့အီၤဘၣ်နီၤ. ဒီးတၢ်လၢအမၤဝဲဒၣ်အဂ့ၤအိၣ်ဒီး ပကဘၣ်အၢၣ်လီၤတူၢ်လိာ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်ဒီး အမဲရကၤကီၢ်ခိၣ် Donald J Trump ထံၣ်လိာ်သးဒီး အဝဲန့ၣ် Ukraine ကီၢ်ခိၣ် Volodymyr Zelensky ဒီးကီၢ်ယူရပၤ ဘီမုၢ်ခိၣ်နၢ်ဃုာ်ဝဲဒၣ်ဒီး NATO Secretary စ့ၢ်ကီးန့ၣ်လီၤ. ကဲ ဟ့ၣ်အ thumbs up ကွဲးလီၤ comment နီၤ, သုတၢ်ထံၣ်အိၣ်ဒ်လဲၣ်ကွဲးလီၤစ့ၢ်ကီးနီၤ, ဒီး share စ့ၢ်ကီးဒၣ် video ဝဲအံၤ သုမ့ၢ်တ subscribe ဒံးဘၣ်န့ၣ် ဝံသးစူၤ subscribe လၢ The Karen Post YouTube channel ဝဲအံၤန့ၣ်တက့ၢ်နီၤ. ဟါလၢဂ့ၤကိးဂၤဒဲး, bye bye.